စီးပွားရေး နတဲခူသူၣ်တၢ်ဒီးဒုၣ်ဒါ နကတုၤလၢတၢ်မၤနၢၤဖီတၢၣ်တဘျီတၢ်ဝဲ ဆိကမိၣ်ကွၢ်ထံအီၤသၢ ခိၣ်နၢ်အိၣ်တဘျုးဂၤညါဒီး တၢ်ပၢဆှၢခိၣ်နၢ် ဘၣ်ထံၣ်ဒၣ်မ့ၢ်တၢ်တီဝဲ ကျဲတဘိတတုၤဘၣ်အဃိန့ၣ် ပကမၤကျဲလၢအသီ ကျဲလၢအသီန့ၣ် တမ့ၢ်ကျဲလၢ ပမၤဒုးထီၣ်သး ကျဲအိၣ်ဘၣ်ယလီၢ်လံၤလၢပှၤပီၢ်တဘၣ်ဘၣ်အဃိန့ၣ် ဒ်သိးပှၤပီၢ်ကဘၣ်အဂီၢ်ပလဲၤကျဲဝဲန့ၣ် အဃိန့ၣ်န့ၣ် ပှၤဆီၣ်သနံး ပလဲၤဆီၣ်သနံးနာ်က့န့ၣ် တၢ်သဘျ့န့ၣ် အိၣ်ဘၣ်ယလၢပသးကံၢ်ပူၤလံ ပပၢ်တဲဝဲ တၢ်ပၢၢ်ဆၢတစှၤဝံၤန့ၣ် ယတဲယပှၤကလုာ် ဘၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ် ဘၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ် ပှၤသံဒီဒူၣ်လံ ဖဲယပၢ်တချုးသံဘၣ်အခါန့ၣ် တဲယၤ သးဝဲဒၣ်သးမၤတကဲလၢၤဘၣ် အိၣ်တီၢ်က့ၤနၤလီၤ ဟးနီၣ်ပူၤတဂ့ၤမး ပှၤဂၤမၤသုဘၣ်မၤ အဃိန့ၣ် ကီမ့ၢ်ဂ့ၤ ခဲမ့ၢ်ဂ့ၤ နးမ့ၢ်ဂ့ၤ ဖှီၣ်မ့ၢ်ဂ့ၤ ပတဂုာ်လီၢ်ခံဘၣ် ပကလဲၤဆူညါ ကဲပၠးသုခဲလၢာ်လၢထံဖိကီၢ်ဖိ ဒီးကစၢ်ယွၤအမဲာ်ညါ ပတဂုာ်လီၢ်ခံဘၣ် ပကလဲၤလၢညါ ပတၢ်မၤနၢၤအိၣ်လီၤလၢပမဲာ်ညါန့ၣ် မ့ၢ်သုးခိၣ် ဘၣ်ထွဲလၢ တၢ်သူၣ်ထီၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်ဝဲအံၤန့ၣ် တၢ်ကဆီလီၤဝဲဒၣ်ပဒိၣ်မ့ၢ်ဂ့ၤ သုးမ့ၢ်ဂ့ၤ ထံရူၢ်ကီၢ်သဲးတၢ်လဲၤကျဲမ့ၢ်ဂ့ၤ ဒ်သိးတၢ်တုၤသိးထဲသိးကအိၣ်အဂီၢ်န့ၣ် တၢ်လၢအလိၣ်သ့ၣ်တဖၣ်မ့ၢ်ဂ့ၤ သုကမၤလၢပှဲၤအီၤဒ်လဲၣ်. မ့တမ့ၢ်ဘၣ်ဟီ သုကဆီလီၤဝဲဒၣ် ကီၢ်သူလ့ၤသုးမုၢ်ဒိၣ် အပဒိၣ် ထံရူၢ်ကီၢ်သဲးအက့ၢ်အဂီၤသ့ၣ်တဖၣ်ဒ်လဲၣ် သုးခိၣ်ဖိသးစူၤမ့ၢ် ပဒိၣ်က့ၢ်ဂီၤန့ၣ် ဒ်သိးလၢ ပကမၤဒ်သိးလၢအဝဲန့ၣ်န့ၣ် ကဘၣ်ကိးက့ၤတၢ်ဃုထၢန့ၣ် တၢ်ဃုထၢဒီး ဘၣ်မၤသကိးမ့ၢ်လဲၣ်န့ၣ် သကိးမ့ၢ်လဲၣ်ဒီး ဒ်သိးလၢ IKO အဝဲကရၢခိၣ်တဲန့ၣ် ဘၣ်ဃးလၢ NCA န့ၣ် တဲလၢကီၢ်ပူၤလီၤ ထုးထီၣ်လၢပတဘၣ်ပတမၤဃုာ်လၢၤဘၣ်. မ့တမ့ၢ်နမၤလၢ နတဲတမံၤနမၤတမံၤညါန့ၣ် တကဲထီၣ်ဘၣ်. နတဲတမံၤ တဲလၢနတမၤလၢၤဘၣ် နဟးမၤတၢ်ထံခိၣ်သူၣ်လီၢ်သးဒုၣ်ဒါလၢတၢ်ဖီလာ်ယါန့ၣ် တမ့ၢ်ဘၣ် တမ့ၢ်တၢ်မၤကျဲဘၣ်. ခဲအံၤန့ၣ် ခီဖျိသးလၢဒုၣ်ဒါသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤအဃိလံန့ၣ် ဘၣ်ဃး NCA န့ၣ် ပတမၤလၢၤဘၣ်. ထုးထီၣ်လၢလၢညါန့ၣ် ပှၤကနၣ်သ့ဝဲ ပှၤနာ်အီၣ်နာ်ဝဲ နတဲလၢနကီၢ်ပူၤလီၤ နလဲၤထံခိၣ်သူၣ်လီၤသးလၢတၢ်ဖီလာ် လၢတၢ်ကဆိးတၢ်ကတ့ၤ ကနၣ်အီၣ်နာ် လၢကီၢ်သူလ့ၤသုးမုၢ်ဒိၣ်တက့ၢ်ဘၣ်မး တၢ်လၢအရ့ဒိၣ်ကတၢၢ်နၣ်ရံၣ်ခဲအံၤ မ့ၢ်တၢ်မနုၤလဲၣ် သုးခိၣ်ဖိသးစူၤ. ခဲလၢာ်ခဲဆ့န့ၣ် ပကဘၣ်မၤဖှိၣ်လီၤ. အရေးကြီးလၢထံရူၢ်ကီၢ်သဲးတၢ်ဆီလီၤတခါ မ့ၢ်ကဲထီၣ်လံဘျီန့ၣ် သုးမုၢ်ဒိၣ်န့ၣ် နမၤဃူမၤဖိး မ့ၢ်တၢ်တခါဃီလီၤ. ညီလၢထံရူၢ်ကီၢ်သဲးတၢ်ဖီခိၣ်တခါ နကျဲၤအီၤမ့ၢ်တဘၣ်ဘၣ်န့ၣ် သုးမုၢ်သံၣ်ဘိနာ်က့မၤတၢ်တဘၣ်ဘၣ်.